ဟ့ၣ်လိာ်အတၢ်မၤနၢၤဖျဲးသုက့ၤ, အဃိဒီးယအဲၣ်ဒိးစံးကတိၤက့ၤတၢ်ဂ့ၢ်တဂီၤညါလၢအဘၣ်ဃးဒီးတၢ်မၤနၢၤ စီၤပၤဟ့ရိာ်မၤနၢၤဖျဲးသုက့ၤတၢ်ကတၢၢ်, န့ၢ်ဘၣ်က့ၤလၢပှၤဘျၢတၢ်စီၤယိၤဟၣ်အခိၣ်လၢသီတဘ့ၣ်တဘ့ၣ်အပူၤဒီးပဆိကမိၣ်နီၤ, လံာ်စီဆှံန့ၣ် ပမ့ၢ်ဖးဒီး ပမ့ၢ်တဆိကမိၣ်အီၤဒိၣ်ဒိၣ်ယိာ်ယိာ်ဘၣ်ဒီး we just read နီၤ လၢပဖးဘီဒုး ပှၤခိၣ်ဖျၢၣ်လၢသီတဘ့ၣ်ပူၤဒီးဝံၤလီၤ. ဘၣ်ဆၣ်ဒီးနမ့ၢ်ဆိကမိၣ်အီၤလၢလီၤတံၢ်လီၤဆဲးဒီး ယဆိကမိၣ်သးလၢဖိသၣ်ဖိတဂၤန့ၣ် လၢက့ၤကၠီၤဘၣ်ပှၤခိၣ်တဖျၢၣ်လၢမိၢ်တဂၤအတၢ်ဟ့ၣ်စုနဲၣ်ကျဲဒီးမိၢ်တဂၤအတၢ်ဒုးကူၣ်ဖိသးန့ၣ်ဒီး ဖိသၣ်တဂၤနာ်က့ကဲထီၣ်က့ၤ mental problem လၢလီၢ်ခံဂၤဒုးကတဲတဘၣ်စ့ၢ်ကီးဘၣ်. အဃိဒီးတၢ်လၢယအဲၣ်ဒိးစံးဟီဒုန့ၣ် ယအဲၣ်ဒိး focus က့ၤလၢ birthday အတၢ်ဂ့ၢ်ခီဖျိလၢ ပှၤအံၤတဃၣ်ဖိအတၢ်မၤနၢၤဖျဲးသုက့ၤလၢ တၢ်သ့ၣ်ညါကစၢ်ယွၤတအိၣ်ဘၣ် ဒီးတၢ်ကွဲမုာ်ကစၢ်ယွၤတအိၣ်ဘၣ်ဒီးလၢ တၢ်မုၢ်လၢ်တၢ်လၢဟီၣ်ခိၣ်ဒီးအကတၢၢ်န့ၣ် ဟဲစိာ်ကဒါက့ၤလၢတၢ်မဲအ့ၣ်စကွံာ်ဒီးတၢ်သံတၢ်ပှၢ်နီၤ. အဃိဒီးတၢ်ဂ့ၢ်လၢဟီၣ်ခိၣ်ချၢတၢ်မၤနၢၤဖျဲးသုက့ၤန့ၣ်နီၤ ယအဲၣ်ဒိးကတိၤက့ၤဝဲဒၣ် တၢ်နီၤဖးဖိ တၢ်တထံၣ်န့ၣ်နီၤ တၢ်မၤနၢၤဖျဲးသုက့ၤန့ၣ်နီၤ ပာ်ဖျါထီၣ်က့ၤပတၢ်သ့ၣ်ညါကစၢ်ယွၤနီၢ်နီၢ်, ပတၢ်မၤနၢၤဖျဲးသုက့ၤန့ၣ်မ့ၢ်ဝဲဒၣ်ပတၢ်သ့ၣ်ညါကစၢ်ယွၤနီၢ်နီၢ်န့ၣ်လီၤ. ပက့ၤကွၢ်က့ၤ 1 မိၤၡ့ အဆၢဒိၣ် 4 ဆၢဖိ 3 န့ၣ် ဒီးတၢ်မၤအသးလၢမုၢ်နံၤအကတၢၢ်န့ၣ် စီၤကၤယံၤဟဲစိာ်တၢ်မၤဘူၣ်ကစၢ်ယွၤ လၢဟီၣ်ခိၣ်အတၢ်သးလီၤ, ဒီးစီၤဟ့းဘ့လးဟဲစိာ်စ့ၢ်ကီးသိအဝဲၢ်ကိတဖၣ်ဒီးအသိန့ၣ်လီၤ. ဒီးယွၤဘၣ်အသးလၢစီၤဟ့းဘ့လးအတၢ်လုၢ် မ့မ့ၢ်စီၤကၤယံၤအတၢ်မၤဘူၣ်န့ၣ် တဘၣ်ဘၣ်အသးဘၣ်နီၤ. အဃိဒီး ပတၢ်မၤနၢၤဖျဲးသုက့ၤန့ၣ် ဒိးသန့ၤထီၣ်က့ၤပသးလၢပတၢ်သ့ၣ်ညါ, ဒီးပတၢ်ပလၢၢ်, ဒီးပတၢ်မၤန့ၢ်က့ၤကစၢ်ယွၤအဖီခိၣ်ဒ်ပမ့ၢ်ခရံာ်အဖိတဂၤအသိးနီၤ. ပက့ၤကွၢ်က့ၤဟံၣ်ဖိဃီဖိလၢအမ့ၢ် ကစၢ်ယွၤတ့လီၤအဆိကတၢၢ်လၢအမ့ၢ်နီၢ်အံၤ ဒုစီၤအၤဒၣ်, အဝဲသ့ၣ်အဟံၣ်ဖိဃီဖိအစိၤန့ၣ်နီၤ အဝဲသ့ၣ် အထံၣ်ဘၣ်ကစၢ်ယွၤလၢ face to face လီၤနီၤ လၢမဲာ်သကိးမဲာ်, အဃိဒီးအဝဲသ့ၣ်အတၢ်သ့ၣ်ညါကစၢ်ယွၤန့ၣ် ဘၣ်သ့ၣ်သ့ၣ် ကညီဒိၣ်န့ၢ်အဖိအစိၤအမး လၢအဖိအ generation အစိၤန့ၣ် ပတဲတဘၣ်ဘၣ်. တုၤလီၤလၢစီၤကၤယံၤဒီးစီၤဟ့းဘ့လးအစိၤဃီဒ်န့ၣ် အဝဲသ့ၣ်အတၢ်သ့ၣ်ညါကစၢ်ယွၤန့ၣ် တမ့ၢ်လၢမဲာ်သကိးမဲာ်ဒ်သိးဒီးအမိၢ်အပၢ်အစိၤလၢၤဘၣ်. အဝဲသ့ၣ်ဘၣ်သ့ၣ်ညါက့ၤဝဲဒၣ်ကစၢ်ယွၤခီဖျိလၢ မိၢ်ပၢ်အတၢ်သိၣ်လိအတၢ်ဟ့ၣ်စုနဲၣ်ကျဲဒီးမိၢ်ပၢ်အတၢ်သိၣ်လိနဲၣ်ယုာ်အဖီခိၣ် လၢတၢ်လီၤစၢၤလီၤသွဲၣ်အဖီခိၣ်, အဃိဒီး လၢတၢ်ဂ့ၢ်အဖီခိၣ်အဃိဒီး ဒိးသန့ၤထီၣ်က့ၤသးလၢဖိခံဂၤအတၢ်သ့ၣ်ညါဆၢက့ၤကစၢ်ယွၤခီဖျိလၢအတၢ်လုၢ်အံၤန့ၣ် တဂၤအတၢ်လုၢ် ဒီးမ့ၢ်တၢ်လၢတဘၣ်ကစၢ်ယွၤအသးဘၣ်. ဘၣ်ဆၣ်သနာ်က့ဒီး ယွၤဃုထၢဝဲဒၣ်လၢတဂၤအတၢ်လုၢ်အဖီခိၣ်အဃိဒီး အလီၢ်အိၣ်စ့ၢ်ကီးလၢပတၢ်မၤနၢၤဖျဲးသုက့ၤတဘျီလၢ်လၢ်န့ၣ် လၢပပူၤဒၣ်ပဝဲမ့ၢ်ဂ့ၤဒီး ပဖိသ့ၣ်တဖၣ်စ့ၢ်ကီး ပကျဲးစၢးဒုးအိၣ်ထီၣ်အဝဲသ့ၣ်လၢအတၢ်သ့ၣ်ညါကစၢ်ယွၤ လၢတၢ်မၤက့ၤနၢၤဖျဲးသုက့ၤလၢအဝဲသ့ၣ်အဂီၢ်ပူၤဒီးအဖိသ့ၣ်တဖၣ်အဂီၢ်န့ၣ်လၢ အဝဲသ့ၣ်ကပလၢၢ်ဘၣ်ကစၢ်ယွၤလၢအသူၣ်ဖှံသးလဲဒၣ်ဝဲဒီး ကဟ့ၣ်ဆၢက့ၤကစၢ်ယွၤတၢ်အဂ့ၤကတၢၢ် သုတမ့ၢ်လၢတၢ်လီၤစၢၤလီၤသွဲၣ်အဖီခိၣ်တဂ့ၤ, သုတမ့ၢ်လၢ မိၢ်ပၢ်မၢမၤ ဒီးမိၢ်ပၢ်မၤယုာ်ဘျီဒုဒီး အခါဘၣ်ဒီးဘၣ်ဘါယွၤ ဘၣ်ဘါယွၤဒ်န့ၣ်အသိးတဂ့ၤ. ထီဘိန့ၣ် လၢတၢ်လုၢ်တဘျီလၢ်လၢ်န့ၣ် ယသ့ၣ်နီၣ်ဘၣ်ပသရၣ်ဒိၣ်အဲၣ်ထံကီၢ်အတၢ်ကတိၤတဘီလၢတဝဲလၢ တၢ်မ့ၢ်လုၢ်တၢ်န့ၣ် တအဲၣ်ဒိးဟ့ၣ်တၢ်အဂ့ၤကတၢၢ်လၢကစၢ်ယွၤ, အဃိဒီးပမ့ၢ်လဲၤပှ့ၤတၢ်လၢ shopping န့ၣ် တဘျီခီလၢတၢ်လုၢ်ကလၢာ်စှၤအဂီၢ်န့ၣ် ပဃုပှ့ၤတၢ်လၢအ discount သ့ၣ်တဖၣ်မ့ၢ်နီၤ. အဃိဒီး သ့ၣ်နီၣ်ထီၣ်လၢပမ့ၢ်လဲၤဃုတၢ် discount န့ၣ်နီၤ ပတၢ်လုၢ်န့ၣ် ပကလီၤဂာ်လၢစီၤကၤယံၤအတၢ်လုၢ် မ့ၢ်စီၤဟ့းဘ့လးအတၢ်လုၢ်န့ၣ် သ့ၣ်နီၣ်ထီၣ်က့ၤ အဂ့ၢ်ဒ်လဲၣ် ကစၢ်ယွၤဟ့ၣ်ပှၤတၢ်အဂ့ၤကတၢၢ်, အဃိဒီးလၢပတၢ်သ့ၣ်ညါက့ၤကစၢ်ယွၤစ့ၢ်ကီးန့ၣ် ပကဘၣ်ဟ့ၣ်က့ၤတၢ်အဂ့ၤကတၢၢ်စ့ၢ်ကီး ဒ်သိးဒီးပတၢ်လုၢ်ဝဲအံၤန့ၣ် ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး လၢပတၢ်သ့ၣ်ညါက့ၤကစၢ်ယွၤအဖီခိၣ်, အဂ့ၢ်ဒ်လဲၣ် ပမၤ birthday နီၤ, အအံၤ birthday တမံၤအံၤအဂီၢ်ကကဲထီၣ်န့ၣ်နီၤ ပဘၣ်ဟ့ၣ်ဆၢမ့ၢ်ကတီၢ် ဒီးတၢ်လၢာ်ဘူၣ်လၢာ်စ့ၤ တၢ်သးဒီးပှၤလၢစ့ၢ်ကီးခဲအံၤန့ၣ် တၢ်အပှ့ၤသ့ၣ်တဖၣ်ထီၣ်ဒိၣ်မးလီၤ. လၢတၢ်န့ၣ်အဃိသတးဒီး ပတၢ်လၢအလၢာ်ဘူၣ်လၢာ်စ့ၤဒီးလၢာ်ဆ့လၢာ်ကတီၢ်အါအါဂီၢ်ဂီၢ်အံၤဝဲအံၤန့ၣ် ပတၢ်လုၢ်အဝဲန့ၣ် လီၤဆီဒၣ်တၢ်လၢပသးအတၢ်ပာ်သး မ့တမ့ၢ်တၢ်လၢအကဆှီဒီး မ့တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်န့ၣ် ပတၢ်လုၢ်လၢဂီၤဒီးနၤညါအံၤန့ၣ် တမ့ၢ်တၢ်နီတမံၤဘၣ် တကဲဘျုးကဲဖှိၣ်နီတမံၤဘၣ်န့ၣ် ပကပာ်သူၣ်ပာ်သး ဒီးလၢတၢ်မၤနၢၤဖျဲးသုက့ၤန့ၣ် ဒိးသန့ၤထီၣ်က့ၤပသးလၢ ပတၢ်သ့ၣ်ညါကစၢ်ယွၤအဖီခိၣ်အဃိဒီး တၢ်လၢဂီၤဒီးနၤညါအံၤန့ၣ် ကမ့ၢ်ဒၣ်ဝဲလၢ တၢ်လၢအိၣ်ဒီးတၢ်သးကဆှီဒီးအိၣ်လၢတၢ်သးလၢဟ့ၣ်ဆၢက့ၤကစၢ်ယွၤဒီးတၢ်ပလၢၢ်ဘၣ်က့ၤကစၢ်ယွၤလၢသူၣ်ဖှံသးလဲနီၢ်နီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတထံၣ်န့ၣ်လီၤ. တၢ်ခံမံၤတမံၤအီၤဒ်န့ၣ် တၢ်မၤနၢၤဖျဲးသုက့ၤန့ၣ် ပာ်ဖျါထီၣ်က့ၤ ပသ့ၣ်ညါတၢ်ခဲလၢာ်န့ၣ်မ့ၢ်တၢ်ဟဲလၢကစၢ်ယွၤလီၤ. တၢ်ခဲလၢာ်န့ၣ်မ့ၢ်ဒၣ်တၢ်ဟဲလၢကစၢ်ယွၤလီၤ. ဃၣ်ကဲ 2 အဆၢဖိ 7 န့ၣ် စံးဝဲဒၣ် ကျိၣ်စ့အိၣ်ထူၣ်လွဲအိၣ်န့ၣ်မ့ၢ် ယတၢ်တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ် ကျိၣ်စ့အိၣ်ထူၣ်လွဲအိၣ်န့ၣ် တၢ်ထူးတၢ်တီၤလၢအဘၣ်ဃးလၢနီၢ်ခိ ဘၣ်ဆၣ်သနာ်က့ဒီး လံာ်စံးထီၣ်ပတြၢၤ 27:3 စံးစ့ၢ်ကီးဝဲလၢပဖိပလံၤန့ၣ် မ့ၢ်တၢ်န့ၢ်သါဟဲလၢယွၤလီၤ. ဒီးပှၤဒုးလီၤအတၢ်သးအံၤန့ၣ် မ့ၢ်တၢ်အဘူးအလဲ အဃိဒီးပသ့ၣ်ညါလၢတမ့ၢ်ထဲလၢကျိၣ်ဧိၤစ့ဧိၤထူဧိၤလဲဧိၤတၢ်လၢအအိၣ်ဒီးပှၤလၢဟံၣ်လၢဃီလၢကါ ခဲလၢာ်တကးဘၣ်ဃုာ်ဒီး ပဖိဒၣ်လဲာ်န့ၣ်နီၤ မ့တမ့ၢ်လၢကစၢ်ယွၤဟ့ၣ်ပှၤဘၣ်န့ၣ် ပန့ၢ်ဘၣ်အီၤတသ့ဘၣ်န့ၣ် အဝဲမ့ၢ်တၢ်သ့ၣ်ညါက့ၤတၢ်အဂံၢ်ထံးလၢတၢ်ခဲလၢာ်မ့ၢ်တၢ်ဟဲခီဖျိလၢကစၢ်ယွၤဖဲလၢ ပမၤက့ၤနံၤဖျဲၣ်ဆ့က့ၤအဆၢကတီၢ်န့ၣ်လီၤ. ပှၤအိၣ်ဝဲဒၣ်အါမးလၢ ကတိၤ ပကတဲလၢပကတိၤတရီတပါဘၣ်ကစၢ်ယွၤအတၢ်ဆိၣ်ဂ့ၤနီၤ ပှၤလၢ ပဖိအါလံၤအါသ့ၣ်တဖၣ်န့ၣ် ပတဲလၢ တမ့ၢ်လၢကစၢ်ယွၤအတၢ်ဟ့ၣ်ဘၣ်, တမ့ၢ်လၢကစၢ်ယွၤအတၢ်မၤဘၣ်. ခီဖျိလၢဝဲမိၢ်ပၢ်န့ၣ် ပမ့ၢ်ထံၣ်လီၤပပၢ်န့ၣ် ပဖိအိၣ်လီၤန့ၣ် ပအိၣ်ဒီးတၢ်ကတိၤတရီတပါဘၣ်ကစၢ်ယွၤအတၢ်ဆိၣ်ဂ့ၤဒ်န့ၣ်အသိးအိၣ်စ့ၢ်ကီးဝဲ. ဘၣ်ဆၣ်သနာ်က့ဒီးယွၤအကလုၢ်ကထါပာ်ဖျါန့ၢ်ပှၤလိၤလိၤလီၤ. လၢလံာ်စီဆှံပူၤန့ၣ် ပကွၢ်ကဒါက့ၤ စီၤအံၤစဲးန့ၣ် အမိၢ်အပၢ်ကန့ၢ်ဘၣ်န့ၣ် ဖဲ 1 မိၤၡ့ အဆၢဒိၣ် 17 ဆၢဖိ 17 န့ၣ် ဒီးစီၤအၤဘြၤဟၣ်တီၤလီၤကဒွံကျိာ်ဒီးနံၤထီၣ်လၢအသးကံၢ်ပူၤလၢအသးပှၢ်အနံၣ် 100 အံၤန့ၣ် ဘၣ်ကထီၣ်ဖိဧါ. ဒီးပှၤလၢအသးပှၢ်အနံၣ် 90 နီၢ်စၢ်ဂၤဂၤန့ၣ် ကဆံးစၢ်တၢ်ဧါ. ဒီးစီၤအၤဘြၤဟၣ်စံးဘၣ်ယွၤ, စီၤအံၣ်ၡမၤအ့လးကအိၣ်ဒၣ်ဝဲလၢနမဲာ်ညါတက့ၢ်နီၤ. ယွၤအတၢ်မၤလီၤလးလၢ မိၢ်ပၢ်လၢအသးပှၢ်တ့ၢ်, ဒီးပသ့ၣ်ညါလၢဖိန့ၣ် ကအိၣ်ထီၣ်အဂီၢ်န့ၣ် ကဘၣ်ဒိးသန့ၤထီၣ်တၢ်လၢမိၢ်ပၢ်, ဒီးလီၤဆီဒၣ်မိၢ်န့ၣ် သွံၣ်ထံကဘၣ်ဂ့ၤ ဒုးလိာ်သးခဲလၢာ်ကဘၣ်ဘၣ်လိာ်ဘၣ်စးနီၤ. ဘၣ်ဆၣ်သနာ်က့ဒီး လံာ်စီဆှံအုၣ်က့ၤအသးလၢ မိၢ်ဖဲအံၤလၢအမ့ၢ်နီၢ်စၢ်ရၤ အနံၣ် 90 လံ, အမုၢ်အလၤတအိၣ်လၢၤဘၣ်. အဃိဒီးဖဲလၢကစၢ်ယွၤကတိၤတၢ်ဆၢကတီၢ်န့ၣ် အဝၤစီၤအၤဘြၤဟၣ်ဒၣ်လဲာ်န့ၣ် နံၤထီၣ်ဘၣ်ဝဲလၢအသးကံၢ်ပူၤ. ဘၣ်ဆၣ်သနာ်က့ဒီး ယွၤမၤဝဲတၢ်လီၤလးသ့ဒီး မ့ၢ်ဒၣ်တၢ်ဟဲလၢကစၢ်ယွၤအဃိဒီး ဖဲလၢဟီၣ်ခိၣ်အန့ဆၢၣ်တအိၣ်လၢၤဘၣ်ဒၣ်လဲာ်န့ၣ် န့ၢ်ဘၣ်အဖိနီၤ. ဒီးဒ်န့ၣ်အသိး 1 ၡမူၤအ့လး 30 ဆၢဖိ 22 ဒီး 23 န့ၣ် ယွၤသ့ၣ်နီၣ်ထီၣ်က့ၤနီၢ်ရၤဃ့လး, ဒီးယွၤကနၣ်အကလုၢ်ဒီး အိးထီၣ်န့ၢ်အီၤအဒၢလီၢ်န့ၣ်လီၤ. ဒီးအဝဲဒၣ်ဒၢထီၣ်ဒီးဆံးစၢ်န့ၣ် အဖိခွါဒီးစံးဝဲဒၣ်, ယွၤမၤပူၤဖျဲးယၤလၢတၢ်ဒုၣ်ဒွဲၣ်ယၤလီၤ. ဒီးယုၢ်ဝဲအမံၤလၢစီၤယိၤသးလီၤ. အဝံစ့ၢ်ကီးန့ၣ် အအိၣ်ဒံးဝဲဒၣ်အတီၢ်မ့ၢ်နီၤ, အဝဲပကတဲလီၤထဲခံတီၤလီၤ. လၢကစၢ်ယွၤ အကလုၢ်ကထါပာ်ဖျါန့ၢ်ပှၤလိၤလိၤလၢ နီၢ်ရၤဃ့လးန့ၣ် ကစၢ်ယွၤမ့ၢ်တအိးထီၣ်က့ၤအဒၢလီၢ်ဘၣ်န့ၣ်, ကစၢ်ယွၤမ့ၢ်တအိးထီၣ်က့ၤအဒၢလီၢ်ဘၣ်န့ၣ် န့ၢ်အဖိတသ့ဘၣ်န့ၣ် အဝဲမ့ၢ်ဝဲဒၣ်လံာ်စီဆှံအတၢ်မ့ၢ်တၢ်တီပာ်ဖျါန့ၢ်ပှၤအဃိဒီး ပသ့ၣ်ညါလၢပဖိပလံၤန့ၣ် မ့ၢ်တၢ်ဟဲလၢကစၢ်ယွၤ, မ့ၢ်ကစၢ်ယွၤအတၢ်ဟ့ၣ်ပှၤဒီးစံးစ့ၢ်ကီးဝဲဒၣ်လၢ ပှၤဒၢလီၢ်အတၤသၣ်န့ၣ် မ့ၢ်တၢ်အဘူးအလဲနီၤ. အဃိဒီးယွၤဟ့ၣ်ပှၤတၢ်ဟ့ၣ် ဒီးဒၢလီၢ်အတၤသၣ်အဝဲန့ၣ်မ့ၢ်တၢ်အဘူးအလဲ, တၢ်လၢတၢ်အဘူးအလဲန့ၣ် မ့ၢ်ဝဲဒၣ်လၢ်ခးတခါမ့ၢ်နီၤ. ဒ်သိးပမၤတၢ်အဃိဒီး ပမၤတၢ်ဒီးတန့ၢ်ဘၣ် ပ salary သ့ၣ်တဖၣ်ဒ်ပမၤတၢ်အဖီခိၣ်အသိးအဃိဒီး ကစၢ်ယွၤဟ့ၣ်ပှၤပဘူးပလဲလၢပဝဲမိၢ်ပၢ်သ့ၣ်တဖၣ်လၢအမ့ၢ်ပဖိဝဲအံၤ, ဒီးတၢ်အဘူးအလဲဝဲအံၤန့ၣ် ပသူအီၤမ့ၢ်သ့ ပကတီၤအီၤမ့ၢ်သ့န့ၣ် လီၤဆီဒၣ်ပဝဲ ပှၤအ့ရှၢဖိ ပှၤကညီဖိသ့ၣ်တဖၣ်န့ၣ် ယထံၣ်လၢ ပဘုၣ်ကျိၣ်စ့သ့မ့ၢ်နီၤ, ပဟဲအိၣ်ဖဲအံၤဒီးပတသူကျိၣ်စ့လီၤလူလီၤလးဒ်သိးဒီးပှၤတနီၤနီၤအသိးဘၣ်အဃိဒီး ပအိၣ်ဒီးပသူၣ်ထီၣ်ဘၣ်ပသး ပအိၣ်ဒီးဟံၣ်ဒီးဃီ ပတဘၣ်ဟးကဲထီၣ် homeless ဘၣ် ပတဲဒ်န့ၣ် ဘၣ်ဆၣ်သနာ်က့ဒီး မ့မ့ၢ်ပပှၤကလုာ်တနီၤနီၤနီၤ ဒ်သိးဒီးလၢညါကလၢအဝဲ ယမၤဒံးတၢ်လၢ စၢၤဆါအခါန့ၣ်နီၤ nurse နီၤ မၤတၢ်အလၢ်ခးဂ့ၤန့ၢ်ဒံးပဝဲ patient assistant သ့ၣ်တဖၣ်ဒံး ဘၣ်ဆၣ်သနာ်က့ဒီး အစ့မးတအိၣ်ထဲသိးပှၤဘၣ် မ့ၢ်မးတဲနီၤ ခီဖျိလၢအဝဲသ့ၣ်သူစ့တသ့ဘၣ်နီၤ အဝဲသ့ၣ်ငါအိၣ်ဝဲဒၣ်တၢ်လီၢ်တၢ်ကျဲန့ၣ် ငါဝဲလၢဝ့ၢ်ပူၤလၢ apartment လၢအဂ့ၤဂ့ၤလၢအပှ့ၤဒိၣ်ကလံၤဒိၣ်သ့ၣ်တဖၣ် ဒီးလီၤဆီဒၣ်တၢ်ပပာ်သူၣ်ပာ်သးတခါတၢ်လၢ credit card န့ၣ် credit card န့ၣ် န apply ဘၣ်အီၤကီဒိၣ်မး ဘၣ်မနုၤအဃိလၢပ apply ဘၣ်အီၤကီလဲၣ်န့ၣ် ခီဖျိလၢပှၤ ကီၤလၤဝါဖိသ့ၣ်တဖၣ်န့ၣ် အဝဲသ့ၣ် သူ အ save ဝဲဒၣ်အတၢ်ဘူးတၢ်လဲသ့ invest ဝဲဒၣ်အတၢ်ဘူးတၢ် အ save ဝဲဒၣ်အတၢ်ဘူးတၢ်လဲသ့ invest ဝဲဒၣ်အတၢ်ဘူးတၢ်လဲသ့သ့ၣ်တဖၣ်မးန့ၣ် ကထံၣ်ဘၣ်က့ၤဝဲအတၢ်လုၢ်တၢ်ပှ့ၤအသိးန့ၣ် ပဝဲမိၢ်ပၢ်အဂၤဒဲးန့ၣ် တၢ်ဘူးတၢ်လဲလၢကစၢ်ယွၤဟ့ၣ်ပှၤလၢပဖိအံၤန့ၣ် ဒိးသန့ၤထီၣ်က့ၤအသးလၢ ပက save က့ၤပဖိအတၢ်အိၣ်မူအတၢ်ဒိၣ်ထီၣ်လဲၣ် ပက invest လီၤက့ၤပဖိတဂၤတၢ်အိၣ်မူအတၢ်ဒိၣ်ထီၣ်ဒ်လဲၣ်န့ၣ် ဒိးသန့ၤထီၣ်က့ၤသးလၢပဝဲမိၢ်ပၢ်သ့ၣ်တဖၣ်အတၢ်လုၢ်ဒူဒိၣ်ထီၣ်က့ၤတၢ်ဟ့ၣ်လၢကစၢ်ယွၤဟ့ၣ်သါပှၤအံၤအဖီခိၣ်န့ၣ်လီၤ. ဒီးတၢ်သၢမံၤတမံၤန့ၣ် တၢ်မၤနံၤဖျဲးစ့ၢ်ကီး မ့ၢ်တၢ်ပာ်ဖျါထီၣ်က့ၤပတၢ်သ့ၣ်ညါစ့ၢ်ကီးကစၢ်ယွၤအဘျုးအဖှိၣ်လီၤ. လံာ်လူၤကၣ်အဆၢဒိၣ် 17 ဆၢဖိ 8 ဒီး 18 န့ၣ် ပထံၣ်ဘၣ်က့ၤဒၣ်က့ၤလၢ စံးဝဲဒၣ် ပှၤဟဲက့ၤဒီးစံးထီၣ်ပတြၢၤတၢ်အဘျုးအဖှိၣ်န့ၣ် ပထံၣ်န့ၢ်ထဲပှၤတခီဘီမုၢ်ဖိတဂၤအအိၣ်လီၤ. အဃိဒီး တဘျီတခီၣ်န့ၣ် ပကဲခရံာ်ဖိဒၣ်လဲာ်န့ၣ် ပတၢ်သ့ၣ်ညါစ့ၢ်ကီးတၢ်ဘျုးတၢ်ဖှိၣ်န့ၣ် ပလီၤတိၢ်က့ၤအါန့ၢ်ဒံး ပှၤတခီဘီမုၢ်ဖိဒံး ဘၣ်မနုၤလဲၣ် လံာ်စီဆှံတဆၢစံးဝဲဒၣ်လၢ ပှၤဘၣ်တၢ်ဆါအၢအဂၤ 10 နီၤ, ပှၤခွံဂၤန့ၣ် မ့ၢ်ပှၤယူဒၤဖိလၢအထံၣ်သ့ၣ်ညါလီၤအသးလၢအမ့ၢ်ပှၤသ့ၣ်ညါကစၢ်ယွၤ မ့ၢ်ပှၤလၢ ဘၣ်ဒိဘၣ်ထီလီၤအသး မ့ၢ်တဲဘၣ်ဆၣ်သနာ်က့ဒီး လၢတၢ်သ့ၣ်ညါစ့ၢ်ကီးတၢ်ဘျုးတၢ်ဖှိၣ်အီၤဒ်န့ၣ် လၢပှၤတခီဘီမုၢ်ဖိတဂၤသ့ၣ်ညါစ့ၢ်ကီးတၢ်ဘျုးတၢ်ဖှိၣ် အဃိဒီးဘၣ်ထွဲဒီးတၢ် လံာ်စီဆှံအတၢ်မ့ၢ်တၢ်တီတခါအံၤန့ၣ် ယသ့ၣ်နီၣ်ထီၣ်ဘၣ်က့ၤ ယသကိးပယီၤဖိသ့ၣ်တဖၣ်လၢယဟဲ လၢယပီဘၣ်အဝဲသ့ၣ်နီၤ, အဝဲသ့ၣ်န့ၣ် ဟဲကဟဲတုၤဖဲတၢ်လီၢ်အံၤန့ၣ် ပှၤလၢအ sponsor အီၤန့ၣ် အဝဲ တံၤပယီၤအသီတဂၤန့ၣ် အိၣ်လၢ Fremantle ဒီးကိးနံၤဒဲးန့ၣ်နီၤ အဝဲသ့ၣ်ကိးထီၣ်လီၤအသးဒီးအဖိဒီးအလံၤဒီးအမိၢ်အပၢ်သ့ၣ်တဖၣ်ဒီး တနံၣ်တဘျီန့ၣ် လါမတၤလၢာ်ဒ်တသ့ၣ်ညါဘၣ် အဝဲသ့ၣ်လဲၤဝဲလၢ Fremantle သံတဂၤလၢအ sponsor အဝဲသ့ၣ်အ birthday န့ၣ်နီၤ အဝဲသ့ၣ်လဲၤဒီးဟ့ၣ်ဝဲဒၣ် present နီၤ ဟ့ၣ်တဂၤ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  ဒီးလဲၤသူဝဲဒၣ်ဆၢကတီၢ်အီၣ်သကိးတၢ်လၢတၢ်သ့ၣ်ညါဆၢကတီၢ်တၢ်ဘျုးတၢ်ဖှိၣ်အဖီခိၣ် အဃိဒီးယပလၢၢ်ဘၣ်ကဒါက့ၤလၢ ယသကိးပယီၤသ့ၣ်တဖၣ်အံၤန့ၣ် အတၢ်သ့ၣ်ညါဆၢက့ၤအ sponsor တဂၤအံၤ အတၢ်ဘျုးတၢ်ဖှိၣ်န့ၣ် ဒိၣ်န့ၢ်ဒံးယၤဒံးမ့ၢ်နီၤ ယဲယ sponsor န့ၣ် အကဲယနီၢ်ဒိၣ်မ့ၢ်နီၤ ယဲယနီၢ်ဒိၣ်န့ၣ် ယသ့ၣ်ညါဆၢအဘျုးအဖှိၣ်ထဲလဲၣ်ဒ်ယတသ့ၣ်ညါဘၣ်နီၤ ဘၣ်ဆၣ်သနာ်က့ဒီးလၢယကျိာ်လၢကျါဒ်ယမၤယမ့ၢ်နီၤ ဘၣ်ဆၣ်သနာ်က့ဒီးယမၤနာ်က့န့ၣ် ယလီၤတိၢ်န့ၢ်ဒံးပယီၤသ့ၣ်တဖၣ်အတၢ်သ့ၣ်ညါဆၢက့ၤ အ sponsor တဂၤအဖီခိၣ်မ့ၢ် အဃိဒီးတၢ်လၢယအဲၣ်ဒိးစံးန့ၣ် ပမၤနံၤအိၣ်ဖျဲၣ်ဆၢက့ၤန့ၣ် မ့ၢ်တၢ်ပာ်ဖျါထီၣ်က့ၤ ပတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ဒီး ဖဲလၢပဟးက့ၤဒီးဂံၢ်ထီၣ်က့ၤတၢ်ဘျုးတၢ်ဖှိၣ်န့ၣ် ပကမ့ၢ်စ့ၢ်ကီး ပှၤတခီပီမုၢ်ဖိအကျါတဂၤလၢ ကစၢ်ယွၤပာ်လုၢ်ပာ်ပှ့ၤက့ၤ ပတၢ်အိၣ်မူ ပတၢ်ပာ်သး ပတၢ်သ့ၣ်ညါလၢအဝဲအဖီခိၣ်န့ၣ်လီၤ. ဒီးတၢ်လွံၢ်မံၤတမံၤဒီးအကတၢၢ်တမံၤန့ၣ် တၢ်မၤနံၤအိၣ်ဖျဲၣ်ဆၢက့ၤန့ၣ် ဒိးသန့ၤထီၣ်က့ၤသးလၢပတၢ်ဒိကနၣ်မူထွဲ ပတၢ်ဒိကနၣ်မူထွဲဒ်ခရံာ်အဖိတဂၤအသိးလၢ ပကဘၣ်မ့ၢ်ယွၤအဖိလၢသ့ၣ်ညါစ့တၢ်ဘျုးတၢ်ဖှိၣ် အိၣ်မူဒိၣ်တုာ်ခိၣ်ပှဲၤ အိၣ်မူလၢတၢ်သ့ၣ်ညါကစၢ်ယွၤ အဃိဒီးပအိၣ်မူဒိကနၣ်မူထွဲပိာ်ထွဲအီၤထဲလဲၣ်န့ၣ် ဒိးသန့ၤထီၣ်က့ၤသးလၢ ပတၢ်ဒိၣ်တုာ်ခိၣ်ပှဲၤအဖီခိၣ်စ့ၢ်ကီး အဃိဒီးပက့ၤကွၢ်က့ၤလံာ် ယံးရမံယၤအဆၢဒိၣ် 35 အဆၢဖိ 6 ဒီး 8 န့ၣ် ပာ်ဖျါဝဲဒၣ်ပှၤတဒူၣ်ဖဲအံၤ ယွၤအကလုၢ်လီၤဘၣ်ဝံယံးရမံယၤလၢအကစံးဘၣ်ဝဲဒၣ်ယူဒၤဒီးယရူၤၡလ့ၣ်ဖိတဖၣ်လၢ သုတအိၣ်ဒီးတၢ်ဒိကနၣ်မူထွဲဒ်စီၤရ့ကၤအဖိအလံၤနီၤ. အဃိဒီးလံာ်စီဆှံတတီၤအံၤပာ်ဖျါဝဲဒၣ်လၢဒူၣ်တဒူၣ် လၢအပၢ်အဖုဖးဒိၣ်တဂၤအမံၤမ့ၢ်ဝဲဒၣ်လၢစီၤရ့ကၤ ဒီးစီၤရ့ကၤန့ၣ်တအိၣ်မူလၢၤဘၣ်ဆၣ် အဒူၣ်ဖိထၢဖိအဖိအလံၤသ့ၣ်တဖၣ် ဒီတဒူၣ်ညါဒီတစဲးညါန့ၣ် တစိၤဘၣ်တစိၤန့ၣ် ဒိကနၣ်ဝဲဒၣ်အပၢ်တဂၤအံၤ ဒိကနၣ်ဝဲဒၣ်အဖုဖးဒိၣ်တဂၤအတၢ်မၤလီၢ်လၢ တဘၣ်အီစပံးထံဘၣ်န့ၣ် အဝဲသ့ၣ်ဒိကနၣ်မူထွဲမၤထွဲဝဲ အဃိဒီးလၢအတၢ်ဒိကနၣ်တဂၤတခါအံၤအဖီခိၣ်အဃိဒီး ကစၢ်ယွၤပာ်လုၢ်ပာ်ပှ့ၤဝဲဒၣ် ဟံၣ်ဖိဃီဖိတဒူၣ်လၢအမ့ၢ်ဝဲဒၣ်စီၤရ့ကၤအဟံၣ်ဖိဃီဖိအံၤဒီး ဖဲအဆၢဖိ 19 န့ၣ် စံးဝဲဒၣ်လၢ တၢ်သုးမုၢ်ဂီၢ်မုၢ်အယွၤ, အံၣ်စရ့လးအကစၢ်စံးဒ်အံၤ, စီၤရ့ကၤအဖိခွါစီၤယိၤနဒၣ်ကအိၣ်ဒီးအပှၤကညီလၢအဂဲၤဆၢထၢၣ်လၢမဲာ်ညါ လီၤထူလီၤယိာ်လီၤ. မ့မ့ၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ယူဒၤမ့ၢ်ဂ့ၤ ယရူၤၡလ့ၣ်မ့ၢ်ဂ့ၤ စံးဝဲဒၣ်လၢ သုတဒိကနၣ်ယကလုၢ်ဘၣ်. သုတဒိကနၣ်ယကလုၢ်ထဲသိးဒီးစီၤရ့ကၤအဟံၣ်ဖိဃီဖိအဒူၣ်အထၢအံၤဘၣ်. လၢစီၤရ့ကၤအဟံၣ်ဖိဃီဖိအိၣ်ဒီးတၢ်မူထွဲဒိကနၣ်မၤထွဲဒ်အပၢ်တၢ်သိၣ်တၢ်သီအသိးအဃိဒီး အဝဲသ့ၣ်ကဆၢထၢၣ်လၢယမဲာ်ညါလီၤထူလီၤယိာ်န့ၣ် မ့ၢ်ဝဲဒၣ်လံာ်စီဆှံတတီၤအတၢ်ပာ်ထွဲအဃိဒီး ပတၢ်အိၣ်မူကိးဂၤဒဲး ပမ့ၢ်ပှၤဃ့ၢ်တၢ်ဖိသ့ၣ်တဖၣ်လီၤ. ပတၢ်ဃ့ၢ်လၢကစၢ်ယွၤအမဲာ်ညါအံၤန့ၣ် မ့ၢ်ပဝဲပဟံၣ်ဖိဃီဖိလၢကစၢ်ယွၤပာ်လုၢ်ပာ်ပှ့ၤဒီးပာ်ထီၣ်ထီအီၤဒီးဒိလီၤအီၤလၢအိၣ်ဒီးတၢ်ဒိကနၣ်ဒီး ပအိၣ်ဘၣ်လၢကစၢ်ယွၤအမဲာ်ညါလီၤထူလီၤယိာ်ဒ်သိးဒီး စီၤရ့ကၤအဟံၣ်ဖိဃီဖိန့ၣ် မ့ၢ်နဟံၣ်ဖိဃီဖိ မ့ၢ်ယဟံၣ်ဖိဃီဖိကပာ်စ့ၢ်ကီးဘၣ်န့ၣ် အလီၢ်အိၣ်စ့ၢ်ကီးလၢပကသမံသမိးလီၤက့ၤပသး ဒီးအဝဲအံၤမ့ၢ်ဝဲဒၣ်တၢ် ဒိကနၣ်မူထွဲဒီးမၤထွဲကစၢ်ယွၤအတၢ်မၤလိာ်သ့ၣ်တဖၣ် လၢပဟံၣ်ပူၤဃီပူၤ ဒ်ပမ့ၢ်ခရံာ်ဖိအဒူၣ်ဃီထၢအသိး ပအိၣ်မူလီၤဂာ်ဒီးခရံာ်ဖိအဒူၣ်ဃီထၢစ့ၢ်ကီးဧါန့ၣ် အဝဲအံၤမ့ၢ်ဝဲဒၣ်ကစၢ်ယွၤ အကလုၢ်ကထါလၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤပာ်စၢၤ ဆံးတက့ၢ်လၢဂီၤဒီးနၤညါအံၤန့ၣ်လီၤ. တၢ်မၤနံၤအိၣ်ဖျဲၣ်ဆၢက့ၤဒီးပထံၣ်က့ၤပဖိသ့ၣ်တဖၣ်အတၢ်အိၣ်မူအတၢ်ဒိၣ်ထီၣ်ဒီးပသမံသမိးကဒါက့ၤန့ၣ်လီၤ. လၢအပူၤကွံာ်အနံၣ်လၢ 20 န့ၣ်နီၤ ပတ busy ထဲအံၤဘၣ် လါမ့ၤနီၤ ပဖိန့ၣ် အ birthday န့ၣ် ဖုသရၣ်ဒိၣ်အဲၣ်ထံကီၢ် busy လီၤနီၤ Sandy ဒီးနီၢ် Sherry အ birthday လီၤ. ဘၣ်ဆၣ်ဒီးခဲအံၤန့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် ကစၢ်ယွၤမၤအါထီၣ်ပှၤဘျီဒု ယဖိအဖိဒီးအိၣ်ဖျဲၣ်လၢလါမ့ၤ သရၣ်ဒိၣ်အဲၣ်ထံကီၢ်အဖိအဖိဒီးအိၣ်ဖျဲၣ်လၢလါမ့ၤ လါမ့ၤဘ့ၣ်ပှဲၤလၢာ်လံ မ့ၢ်တဲန့ၣ် အိၣ်ဖျဲၣ်ဒီးလၢလါမ့ၤလၢာ်သ့ ပတဲလီၤပသး ဘျီဒုဒီး အဝဲမ့မ့ၢ်တဲလၢတၢ်ဘူၣ်တၢ်ဘါအကျိာ် ပတဲအီၤလါမ့ၤတဘ့ၣ်အံၤ မ့ၢ်လါလၢအဘၣ်ဆိၣ်ဂ့ၤလၢပဟံၣ်ဖိဃီဖိအဂီၢ် ယတၢ်ဝံၤဝံၤလံခံဂၤလံ သၢဂၤဒီးယသးအိၣ်ဒံးလၢယလံၤတဂၤဒံး ဘၣ်ဆၣ်သနာ်က့ဒီး ပမ့ၢ်တဲလၢမုၢ်ဆ့ၣ်မုၢ်ဂီၤ ဒ်သိးမ့မ့ၢ်ဒ်သိးဒီး အဝဲယိၤဘၣ်တဲလါမ့ၤတဘ့ၣ်အိၣ်ထဲတၢ်လၢာ်နီၤ အဃိဒီးပထံၣ်ဘၣ်က့ၤ ပဖိသ့ၣ်တဖၣ်ဒ် ပဟံးစုနဲၣ်ကျဲအဝဲအသိးဒီး အဝဲသ့ၣ်တဖၣ်န့ၣ် ဒိၣ်တုာ်ခိၣ်ပှဲၤလၢတၢ်သ့ၣ်ညါကစၢ်ယွၤအဘျုးအဖှိၣ်အဃိဒီး လၢဂီၤဒီးနၤညါအံၤန့ၣ်နီၤ ပဖိမုၣ်ဒ့လံအနီၢ်ကစၢ်ဒၣ်ဝဲ ဒုးအိၣ်ထီၣ်က့ၤတၢ်စံးဘျုးစံးဖှိၣ်လၢတၢ်မၤနံၤအိၣ်ဖျဲၣ်ဆၢက့ၤဒီး ဆၢဂ့ၤဆၢဝါက့ၤ တၢ်မၤနံၤအိၣ်ဖျဲၣ်ဆၢက့ၤတဂီၤညါ သုတမ့ၢ်တၢ်ကလီကလီတဂ့ၤ သုတမ့ၢ်တၢ်အလုၢ်အလၢ်တဂ့ၤ ကမ့ၢ်ဒၣ်ဝဲတၢ်လၢဟဲထီၣ်လၢသူၣ်လၢသးလၢတၢ်သ့ၣ်ညါကစၢ်ယွၤအဖီခိၣ် လၢတၢ်သ့ၣ်ညါတၢ်ခဲလၢာ်ဟဲလၢကစၢ်ယွၤ လၢတၢ်သ့ၣ်ညါစ့ၢ်ကီးတၢ်ဘျုးတၢ်ဖှိၣ် ဒီးလၢတၢ်မူထွဲမၤထွဲက့ၤကစၢ်ယွၤအကလုၢ်ကထါန့ၣ် မ့ၢ်ပတၢ်ဆၢဂ့ၤက့ၤန့ၣ်လီၤ. ဒီးလၢလီၢ်ခံကဒီးတစဲးဖိန့ၣ် တဂီၤညါအံၤ အန့ၣ်မိၢ်မုၢ်နံၤအသိးအဃိဒီး အဲၣ်ဒိးဆၢဂ့ၤဆၢဝါက့ၤမိၢ်ကိးဂၤဒဲး Happy Mother's Day to you all. ယအဲၣ်ဒိးဟ့ၣ်သုလံာ်စီဆှံအဆၢဖဲလံာ်ဒံးတိၢ်ဒိအဆၢဒိၣ် 31 အဆၢဖိ 29 စံးဝဲဒၣ် ပှၤဖိမုၣ်အါဂၤမၤဂ့ၤဂ့ၤဘၣ်ဘၣ်လံဘၣ်ဆၣ်ဒီး နကလၢကွံာ်အီၤခဲလၢာ်လီၤ. ပှၤဖိမုၣ်အါဂၤ ပှၤအမိၢ်အါဂၤ မၤန့ၢ်ဝဲအဂ့ၤတ့ၢ်လံ, ဘၣ်ဆၣ်သနာ်က့ဒီးသ့ၣ်ညါလီၤနသးလၢ နလဲၤတလၢအဝဲသ့ၣ်ခဲလၢာ်လီၤ. နမၤဂ့ၤန့ၢ်အဝဲသ့ၣ်ခဲလၢာ်လီၤ. အဃိဒီးဆၢဂ့ၤဆၢဝါသုလီၤ. တၢ်ကဲမိၢ်တမ့ၢ်မူဒါလၢအညီဘၣ်, တမ့ၢ် duty လၢအညီဘၣ်, ဘၣ်ဆၣ်သနာ်က့ဒီး သုမၤတၢ်အဂ့ၤကတၢၢ်လံ, ဒီးလၢသုတၢ်မၤဖီခိၣ်ဘၣ်သ့ၣ်သ့ၣ် သုကထံၣ်န့ၢ်တၢ်သးရၤသးဆီတနံၤဒၣ်, ဒီးသုကထံၣ်န့ၢ်တၢ်လၢအမၤဟးဂီၤ, ဒီးအမၤသဘျ့သုသးစ့ၢ်ကီးကအိၣ်ဝဲ, ဘၣ်ဆၣ်သနာ်က့ဒီးသ့ၣ်နီၣ်ထီၣ်က့ၤလၢ ကစၢ်ယွၤပာ်လီၤပှၤလၢဟီၣ်ခိၣ်ချၢအပူၤဒီးပတၢ်သးခုကစီၣ်အတၢ်မၤလိာ်သ့ၣ်တဖၣ်, ပမ့ၢ်ဒၣ်မိၢ်တဂၤလီၤ. ပကကဲပှၤမၤတၢ်သးခုကစီၣ်, ပကကဲသရၣ်ဒိၣ်သမါလီၤ, ပကလဲၤလၢစံၣ်တဲၤတဲလီၤတၢ်လၢပှၤဂုၤပှၤဂၤအကျါ, တသ့ဘၣ်. ဘၣ်ဆၣ်သနာ်က့ဒီး ယွၤဟ့ၣ်ပှၤတၢ်သးခုကစီၣ်အလီၢ်အကဝီၤလၢပဟံၣ်ပူၤ, လၢအမ့ၢ်ပဟံၣ်ဖိဃီဖိအံၤန့ၣ်ဒီး ပမၤအီၤဒီးတၢ်သးခုကစီၣ်အလီၢ်လၢကစၢ်ယွၤပာ်လီၤသုန့ၣ် ဘျီတခီၣ်ဒုဒီး တမ့ၢ်တၢ်ကီတၢ်ခဲ, အတၢ်တၤရၤသ့ၣ်တဖၣ်, ဘၣ်ဆၣ်သနာ်က့ဒီး သုမၤတၢ်အဂ့ၤကတၢၢ်လံ, သုလဲၤတလၢကွံာ်လံ ပှၤအဂုၤအဂၤသ့ၣ်တဖၣ်လံဒီး သုကလဲၤဒ်လၢတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤ, တၢ်မ့ၢ်လီၤဘှံးလီၤတီၤဘၣ်ဆၣ်သနာ်က့ဒီး ကွၢ်ထီၣ်တၢ်ဆူကစၢ်ယွၤအိၣ်ဒီးဃ့က့ၤသးတၢ်ဂံၢ်တၢ်ဘါလၢကစၢ်ယွၤ ကဟ့ၣ်ဒံးသုတၢ်ကူၣ်သ့ဒီးတၢ်ဂံၢ်တၢ်ဘါအသီအသီသ့ၣ်တဖၣ်, ဒီးပကတီၢ်ဃီဆၢဂ့ၤဆၢဝါက့ၤစ့ၢ်ကီးမိၢ်လၢတန့ၢ်ဘၣ်ဒံးဖိတၢ်အဲၣ်, မိၢ်လၢတန့ၢ်ဘၣ်ဒံးဝၤတၢ်အဲၣ်, လၢတန့ၢ်ဘၣ်ဒံးဖိဟံၣ်ဖိဃီဖိအတၢ်ကဟုကယာ်, မိၢ်လၢဘၣ်တၢ်လဲၤကပာ်အီၤ, ဒီးမိၢ်လၢအိၣ်စ့ၢ်ကီးဒီးတၢ်ဘူၣ်တၢ်မၤတၢ်သ့ၣ်တဖၣ်ခဲလၢာ်န့ၣ်ဒီး ပတၢ်ဆၢဂ့ၤဆၢဝါက့ၤစ့ၢ်ကီးဆူအဝဲသ့ၣ်တဖၣ်ဒ်သိး ယွၤတၢ်ဆိၣ်ဂ့ၤမံၤဃီကလီၤဘၣ်က့ၤစ့ၢ်ကီးလၢအဝဲသ့ၣ်အလိၤန့ၣ် မ့ၢ်တၢ်ကတိၤဟ့ၣ်ဂံၢ်ဘါလၢဂီၤဒီးနၤညါအံၤန့ၣ်လီၤ. မ်ယွၤဆိၣ်ဂ့ၤဆိၣ်ဝါက့ၤအကလုၢ်ကထါစီဆှံဒၣ်ဝဲ, မ်ယွၤဆိၣ်ဂ့ၤက့ၤမိၢ်သ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤက့ၤဖိဆံးဖိလၢချုးန့ၢ်ဒံးတၢ်ဖျဲးဆၢက့ၤဒၣ်အသံဒၣ်, ဒီးမ်ယွၤဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. စံးဘျုးဘၣ်က့ၤ သရၣ်မုၣ်ဒိၣ်မး တဂီၤညါ